မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 8 သီ 2021, ဒီးပကမၤလိသကိးဝံယၡါယၤအဆၢဒိၣ် 8 အဆၢဖိ 1 ပၢၢ်လၢ 22 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နံၤထွဲကွၢ်ထွဲပှၤ, နပၢနဆှၢပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နဒုးပူၤဖျဲးပှၤဒီးတၢ်ကီတၢ်ခဲတံာ်မုၢ်တၢ် တၢ်အၢတၢ်သီကလုာ်မံၤမံၤအဃိသတးဒီးတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်ခဲအံၤ ပအိၣ်လၢယွၤအကဒုယွၤအတၢ်ဆိၣ်ဂ့ၤဆိၣ်ဝါအဖီလာ် လၢပကမၤလိနကလုၢ်နကထါအဃိသတးဒီးကစၢ်ယွၤဧၢ, အိၣ်ဒီးပှၤမၤကဆှဲကဆှီပသး, ဟ့ၣ်ပှၤတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ, တၢ်ကူၣ်သ့တၢ်သးဆး ခီဖျိနကလုၢ်နကထါအတၢ်မ့ၢ်တၢ်တီအံၤ, ဖဲလၢနဖိခွါယ့ၣ်ၡူးခရံာ်အမံၤအဃိန့ၣ်တက့ၢ်. အၤမ့ၣ်. ဝံယၡါယၤအဆၢဒိၣ် 8 အဆၢဖိ 1 ပၢၢ်လၢ 22 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ညိကွံာ်ဂံၢ်မနုၤအ့လး, အၤၡူၢ်ခီဂာ်လုၢ်ဘၢမး. အခီပညီန့ၣ်န့ၣ် အၤၡူၢ်အစီၤပၤကဟဲခီဂာ်တၢ်, ဒီးကလုၢ်ဘၢကွံာ် ကမၤနၢၤကွံာ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 5 လီၤ. ဒီးယွၤကတိၤတၢ်ဒီးယၤဒီးစံးဝဲဒၣ်, မ့ၢ်လၢပှၤဂီၢ်မုၢ်အံၤညိကွံာ်ၡံလိၣ်အထံတဖၣ်လၢအယွၤကယီကယီ, ဒီးသးခုဝဲလၢစီၤရစံၣ်, ဒီးစီၤရမၤလယၤအဖိခွါအဂ့ၢ်ဒီး, ကွၢ်ကွၢ်, ယွၤကဒုးဟဲလၢအဖီခိၣ်ထံမိၢ်ပှၢ်အထံဆူၣ်, ဒီးအါ, ဒ်ပစံးတၢ်အသိး အၤၡူၢ်အစီၤပၤ, ဒီးအကဟုကညီၢ်ခဲလၢာ်, ဒီးကထီၣ်လၢအကျိၤခဲလၢာ်အဖီခိၣ်, ဒီးလုၢ်ဘၢအနံၤခဲလၢာ်အံၤန့ၣ်လီၤ. ခဲလၢာ်လီၤ. အခီပညီန့ၣ်န့ၣ် အဝဲန့ၣ်လံာ်စီဆှံအံၤန့ၣ် ပာ်ဖျါထီၣ်ဝဲဒၣ်လၢမ့ၢ်လၢအဝဲသ့ၣ်တဖၣ်န့ၣ် တသးလီဝဲဒၣ်ၡံလိၣ်အထံ လၢအယွၤအလီၢ်အဃိသတးန့ၣ်ဒီး ကစၢ်ယွၤကမၢဝဲဒၣ် အၤၡူၢ်အစီၤပၤအထံ ဟဲလုၢ်ဘၢကွံာ်အဝဲသ့ၣ်တဖၣ် ပၢၢ်တုၤလၢထံကၢၢ်နံၤန့ၣ်လီၤ. ကလုၢ်ဘၢကွံာ်တၢ်ခဲလၢာ်ခဲဆ့န့ၣ်လီၤ. တၢ်ကတိၤလၢညါန့ၣ် တၢ်အိၣ်မူဝဲန့ၣ်အိၣ်ဒီးအပနီၣ် အတၢ်ကွဲးနီၣ်, ဒီးအတၢ်သ့ၣ်နီၣ်, ဒီးအတၢ်ဘၣ်ဘျုးဘၣ်ဖှိၣ်အလီၢ် ဒီးအတၢ်စံၣ်ညီၣ်အလီၢ်သ့ၣ်တဖၣ်န့ၣ်လီၤ. ပဘၣ်ပလီၢ်ပဒီပသး ဒ်သိးဒီးယွၤအတၢ်စံၣ်ညီၣ်, သုတဘၣ်ပှၤတဂ့ၤအံၤန့ၣ်လီၤ. ဖဲအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မဟၤၡလးဃၣ်ၡဘၤ, တၢ်ကဂုာ်ဆူၣ်မၤအၢနၤ, မဟၤၡလးဃၣ်ၡဘၤ, တၢ်ကဂုာ်ဆူၣ်မၤအၢမၤနးတၢ်အံၤန့ၣ်လီၤ. အဆၢဖိ 1 ပတုၤလၢအဆၢဖိ 4 လီၤ. လံာ်စီဆှံန့ၣ်စံးဝဲဒၣ်, ဒီးယွၤစံးဘၣ်ယၤ, ဟံးန့ၢ်တၢ်ဘံၣ်ဘၣ်ဖးဒိၣ်တဘ့ၣ်လၢနဂီၢ်, ဒီးကွဲး, အခီပညီန့ၣ်န့ၣ် ကစၢ်ယွၤမၢဝဲဒၣ် ဝံယၡါယၤဟံးန့ၢ် လၢၢ်ဘံၣ်ဘၣ်ဖးဒိၣ်တဘ့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ် scroll လီၤ, လံာ်လၢပှၤထူးထီၣ်အီၤလီၤ. ဒီးကမ့ၢ်စ့ၢ်ကီး တၢ်လၢအဝဲဘၣ်ကွဲးလီၤ. ဒီးအဆၢဖိ 16 န့ၣ်န့ၣ် တဲဒၣ်လၢထူးထီၣ်တၢ်အုၣ်အသးစဲပနီၣ် တၢ်သိၣ်တၢ်သီ လၢယပျဲၢ်ယဘီၣ်အကျါ ထူးထီၣ်က့ၤအီၤစ့ၢ်ကီး နဘၣ်ထူတလံၣ်ထီၣ်က့ၤအီၤ. အခီပညီန့ၣ် တၢ်ဝဲန့ၣ်ကမ့ၢ်ဒၣ်လၢ scroll အလိၤ လၢအဘၣ်ကွဲးလီၤဝဲ ဒီးလၢခံန့ၣ် ဘၣ်ထူးထီၣ်က့ၤဝဲဒၣ်န့ၣ်လီၤ. ဘၣ်ကွဲးလီၤဝဲဒၣ် မဟၤၡလးဃၣ်ၡဘၤ, မဟၤၡလးဃၣ်ၡဘၤ, အခီပညီန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် အဖိလီၤ. အဖိအမံၤ, အဆၢဖိ 3 န့ၣ်စံးဝဲဒၣ်, ဒီးယသုးဘူးယသးဆူ ဝံပိာ်မုၣ်အအိၣ် ဒီးဒၢထီၣ်ဝဲဒီးဆံးစၢ်န့ၣ်ဖိခွါတဂၤလီၤ. ဒီးစံးစံးဘၣ်ယုၢ်အမံၤလၢမဟၤၡလးဃၣ်ၡဘၤတက့ၢ်. အခီပညီန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် quick to plunder and swift to spoil, အဝဲန့ၣ်န့ၣ် ချ့ဝဲဒၣ်လၢတၢ်ကဂုာ်ဆူၣ်န့ၢ်တၢ်အဂီၢ်, ဒီးချ့ဝဲဒၣ်လၢတၢ်ကမၤဟးဂီၤတၢ်အဂီၢ်လီၤ. အဃိသတးန့ၣ်န့ၣ်ဒီး အခီပညီနဘၣ်ကွဲးလီၤလၢအဝဲန့ၣ် တၢ်ကဂုာ်ဆူၣ်နၤ, ဒီးတၢ်ကမၤဟးဂီၤကွံာ်နၤ လၢအဆိအချ့န့ၣ်လီၤ. ဘၣ်မနုၤအဃိသတးလဲၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် မ့ၢ်ဝဲဒၣ်လၢ တၢ်မၤလိခံမံၤတမံၤအံၤန့ၣ်န့ၣ် အခီပညီန့ၣ် ပတၢ်အိၣ်မူန့ၣ်န့ၣ် အိၣ်ဒီး အခီပညီ တၢ်အပနီၣ်, တၢ်အပနီၣ်, အၤၡူၢ်, အဝဲန့ၣ် Assyria, Tigris ထံကျိ, အၤၡူၢ်အီၤန့ၣ်န့ၣ် အဝဲန့ၣ် Assyria အိၣ်ဝဲဒၣ်လၢ Tigris, Euphrates, Tigris, Near East ခီနီၤ, Tigris-Pileser, အဝဲလံာ်ခံစီၤပၤအဆၢဒိၣ် 16 ညါပူၤန့ၣ် အဝဲသ့ၣ်ဟဲမၤနၢၤအဝဲသ့ၣ်လီၤ. ဒီးအဝဲအံၤန့ၣ်န့ၣ် တၢ်ကဂုာ်ဆူၣ်အီၤ ဖဲဖိသၣ်ဝဲန့ၣ် ကိးဝဲဒၣ်အမိၢ်အပၢ်သ့အခါလီၤ. အခီပညီန့ၣ် ကဒၢထီၣ်ဝဲဒၣ် ကိးဝဲဒီး 7 လါ လါ 10, ဒီးလၢခံန့ၣ် ဖိသၣ်ဖိန့ၣ် ကဒိၣ်ထီၣ်ဒီးကိးတနံၣ်ဘျဲၣ်ဘျဲၣ်ဖိ, ဒီးအခီပညီလၢ 2 နံၣ်အတီၢ်ပူၤဝဲန့ၣ်န့ၣ် အခီပညီန့ၣ်န့ၣ် တၢ်ကဂုာ်ကွံာ်အတၢ်ခဲလၢာ်ခဲဆ့လီၤ. မၤဟါၡလးဃၣ်ၡဘး, အဃိသတးန့ၣ်ဒီး ပတၢ်အိၣ်မူန့ၣ် အိၣ်ဒီးအတၢ်ပနီၣ်, အိၣ်ဒီးအတၢ်ကွဲးနီၣ်သ့ၣ်တဖၣ်, ပမ့ၢ်အိၣ်မူလၢတၢ်တတီတလိၤအပူၤန့ၣ်ဒီး တၢ်အၢကဘၣ်ပှၤလီၤ. မ့ၢ်အိၣ်မူလၢ တၢ်တီတၢ်လိၤတၢ်စီတၢ်ဆှံအပူၤန့ၣ်ဒီး ယွၤကအံးထွဲကွၢ်ထွဲပှၤ ယွၤကဆိၣ်ဂ့ၤပှၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဘၣ်မနုၤအဃိသတးဒီး တၢ်ကဂုာ်ဆူၣ်အဝဲသ့ၣ်တဖၣ် ချ့သဒံးလဲၣ်န့ၣ် တၢ်မၤလိခံမံၤတမံၤအံၤန့ၣ် စံးဝဲဒၣ် ညိကွံာ်ၡံလိယွၤကယီၤ, တၢ်လၢၡံလိအထံန့ၣ်န့ၣ် ယွၤလီၤဒၣ် ကယီကယီ ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ, အၤၡူၢ်ထံမိၢ်လုၢ်ဘၢကီ, အၤၡူၢ်ထံမိၢ်ပှၢ်န့ၣ် ကဟဲလုၢ်ဘၢအဝဲသ့ၣ်တဖၣ်ဒီး ကမၤဟးဂူာ်ဟးဂီၤတၢ်ဒီး တၢ်အိၣ်မူန့ၣ် ကဘၣ်ကီဘၣ်ခဲဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 5 ပတုၤလၢ 8 လီၤ. ဒီးယွၤကတိၤတၢ်ဒီးစံးဝဲဒၣ်, မ့ၢ်လၢပှၤဂီၢ်မုၢ်အံၤညိကွံာ်ၡံလိအထံတဖၣ် လၢအယွၤကယီကယီ, ဒီးသးခုဝဲဒၣ်လၢရစံၣ်, ဒီးရမၤလယၤအဖိခွါအဂ့ၢ်ဒီး, ကွၢ်ကွၢ်, ယွၤကဒုးဟဲလၢအဖီခိၣ်ထံမိၢ်ပှၢ်အထံဆူၣ်, ဒီးအါဒ်ပစံးအသိး အၤၡူၢ်အစီၤပၤ, အၤၡူၢ်န့ၣ်လၢ Euphrates ထံ, ဒီးအကဟုကညီၢ်ခဲလၢာ် ဒီးကထီၣ်လၢအကျိၤခဲလၢာ်အဖီခိၣ်, ဒီးကလုၢ်ဘၢအနံၤခဲလၢာ်, ဒီးကဃီၤဆူယူဒၤ, ဒီးကလုၢ်ဘၢတၢ်, ဒီးလဲၤတၢ်လၢအဖီခိၣ်လီၤ. ကထီၣ်ဘးပၢၢ်လၢအကိာ်, ဒီးအယၤထီၣ်အဒံးအဆ့န့ၣ် ကပှဲၤကီၢ်, ဂံၣ်မၤနူၤအ့လးဧၢ. အခီပညီန့ၣ်န့ၣ် ပှၤလၢယွၤအိၣ်ဒီးအီၤတဂၤန့ၣ်န့ၣ် တမုၢ်လၢ်တၢ်လၢယွၤ, အခီပညီန့ၣ် မုၢ်လၢ်တၢ်လၢထံဂၤကီၢ်ဂၤတၢ်သန့ၤအသးအလီၢ်အံၤန့ၣ်လီၤ. ဒီးဖဲအံၤန့ၣ်န့ၣ် တၢ်လၢၡံလိန့ၣ်န့ၣ်, ၡံလိန့ၣ်န့ၣ် ပဘၣ်သ့ၣ်နီၣ်ထီၣ်က့ၤဒၣ်လၢညါကီၢ်ပှၤလုၢ်တၢ်အဒိၣ် စီၤအ့လံ, ဒီးလၢခံအံၤန့ၣ်န့ၣ် စီၤၡမူၤအ့လးသ့ၣ်တဖၣ် အဝဲဒၣ်လၢၡံလိန့ၣ်န့ၣ် အိၣ်ဒီးအတၢ်လုၢ်ဟံၣ် တၢ်လုၢ်လီၢ် လၢအဝဲသ့ၣ်တဖၣ်လုၢ်ထီၣ်ပာ်ထီၣ်တၢ်, ဒီးလၢခံအံၤန့ၣ်န့ၣ် စီၤၡမူၤအ့လး အဝဲသ့ၣ် အဝဲဒၣ်ဒိၣ်ထီၣ်ဖဲန့ၣ် အမိၢ်လဲၤဒီးလုၢ်ထီၣ်ပာ်ထီၣ်ဖဲန့ၣ်န့ၣ်, အဃိသတးန့ၣ် အခဲအံၤန့ၣ်န့ၣ် ညိကွံာ်ၡံလိယွၤကယီ, ၡံလိအထံ လၢအယွၤဝဲဒၣ်ကယီကယီ, အထံတဖၣ်လၢအယွၤကယီကယီ, ဒီးသးခုဝဲဒၣ်လၢရစံၣ်, ခီမုၢ်မဆါတနံၤပတၢ်အိၣ်မူန့ၣ်န့ၣ် ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ လၢအဘၣ်ပှၤတနံၤဘၣ်တနံၤ တသီဘၣ်တသီဆၢန့ၣ်န့ၣ် အဝဲကယီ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 , အဝဲန့ၣ် ပတသးခု ပတမုၢ်လၢ်တၢ်လၢအပူၤ, ပသးခုမုၢ်လၢ်တၢ်လၢ တၢ်စံၣ်ပြူးပြူးဆၢန့ၣ်အပူၤ, တမၤတဘီကီဒီးကဒိၣ်ထီၣ်ထီထီၣ်, နဲၣ်ဒီတဘီလဲၤဆူထံဂၤကီၢ်ဂၤ ဖံးတၢ်မၤတၢ် နဲၣ်ဒီတဘီကီဒီး မၤမနုၤမနုၤ ပှၤတဆၢစးမီၤန့ၣ်ဒီး ဒ်သိးနကမၤန့ၢ်တၢ်ဖံးတၢ်မၤ ကိးနၤဟ့ၣ်သ့ၣ်ဒၢဒီး မနုၤမတၤနလဲၤထီၣ်သ့ၣ်ဒၢဝံၤန့ၣ် တၢ်မနုၤဘၣ်. အခဲအံၤန့ၣ်န့ၣ် ဒ်သိး private school ဆၢန့ၣ် တၢ်လၢညါ mission school ဆၢန့ၣ် သိၣ်လိနၤတၢ် လီၤတံၢ်လီၤဆဲး နသ့လီၤအဲကလံးကျိာ်တၢ်မနုၤမတၤခဲလၢာ်ခဲဆ့ ဒီးအဝဲနဖျိထီၣ်ဂ့ၤဘၣ်ဘၣ်ဒီးသရၣ်လၢအသိၣ်လိသ့ၣ်တဖၣ် မၤတၢ်ဂ့ၤဘၣ်. အခဲန့ၣ် private school ဆၢန့ၣ်အိၣ်ထီၣ် နဘၣ်ဟ့ၣ်နဖိနလံၤဆၢန့ၣ်န့ၣ် တိၢ်ယဲန့ၣ်န့ၣ် တလါတလါန့ၣ် လၢအကလီၢ်ကလီၢ်ဝံၤဒီးန့ၣ် နဖိယဲဖျိထီၣ်ကလဲၤထီၣ်ဆူ ကဘၣ်ထီၣ် college လၢထံဂၤကီၢ်ဂၤ မနုၤလဲၣ် ကမၤကဖျိထီၣ်ဖဲကမၤန့ၢ်တၢ်ဖံးတၢ်မၤဒီး တၢ်ကီတၢ်ခဲအဃိသတးန့ၣ်န့ၣ်ဒီး ပတမုၢ်လၢ်တၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤကဒုးဒိၣ်ထီၣ်အဖိပလံၤလီၤ. အိၣ်မူလၢကျဲမ့ၢ်ကျဲတီအပူၤန့ၣ်ဒီး အခီပညီ တဘျီတဘျီန့ၣ်ဖျိလီၤဒၣ် အခီပညီန့ၣ် liberal arts လီၤ. လၢပကၠိဒီး ထီၣ်ဝဲဒၣ် ဒီးလၢခံန့ၣ် မၤန့ၢ်တၢ်ဖံးတၢ်မၤအဂ့ၤစ့ၢ်န့ၣ် အိၣ်လီၤ. ပှၤတနီၤနီၤန့ၣ် အဲၣ်ဒိးလဲၤထီၣ် တၢ်မၤလိလၢထံဂၤကီၢ်ဂၤ လဲၤချုးတၢ်ဖံးတၢ်မၤဘၣ်ကီဘၣ်ခဲသ့ၣ်တဖၣ်. အဃိသတးမုၢ်မဆါတနံၤညါန့ၣ် တၢ်ဆိၣ်ဂ့ၤဆိၣ်ဝါလၢအယွၤလီၤ ထံလၢအယွၤလီၤ ကယီကယီ ဒီးမၤမုာ်ပသး မၤခုပသး ဒီးမၤပှဲၤပှၤဒီးယွၤဘျုးယွၤတၢ်ဆိၣ်ဂ့ၤဆိၣ်ဝါ ပကဘၣ်အိၣ်မူ တနံၤဘၣ်တနံၤ ဒီးအခဲပမၤလိကစၢ်ယွၤကလုၢ်ကထါ တနံၤတနံၤ တသီတသီ ကယီကယီလီၤ. ဘၣ်ဆၣ်က့န့ၣ်ဒီး အခဲအံၤပမၤလိလံလံာ်တဘျုးဘ့ၣ်လံ ဒီးအဆၢဒိၣ်စ့ၢ်ကီးန့ၣ် အိၣ်လၢနံၣ်တဝာ်ဃၣ်ဃၣ်လံဘၣ်. အဃိသတးန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်လီၤ. ပကအိၣ်မူလၢၡံလိာ်အထံလၢအယွၤလီၤကယီကယီ ဒီးပတသးခု လၢအခီပညီန့ၣ်န့ၣ် တၢ်လၢအမၤအသး အခီပညီန့ၣ်န့ၣ် ပတသးခုဝဲဒၣ်လၢ စီၤပၤသ့ၣ်တဖၣ် ဒီးထံကီၢ်သ့ၣ်တဖၣ် လၢအဒိၣ်ထီၣ်ထီထီၣ်သ့ၣ်တဖၣ်အပူၤဘၣ်လီၤ. ဒီးတၢ်သၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ယွၤအိၣ်ဒီးပှၤတၢ်စီဆှံ လၢၢ်ဘၣ်တိာ်ထံးလီၤဃံၤလံ. အခီပညီန့ၣ်န့ၣ် ကစၢ်ယွၤန့ၣ်မ့ၢ်တၢ်စီတၢ်ဆှံလၢအအိၣ်ဒီးပှၤလီၤ. နမ့ၢ်တသန့ၤနသးလၢကစၢ်ယွၤအတၢ်စီတၢ်ဆှံန့ၣ်ဒီး ကစၢ်ယွၤအတၢ်စီတၢ်ဆှံန့ၣ် ကကဲထီၣ်က့ၤလၢၢ်ဘၣ်တိာ်ဘၣ်ထံးလၢနဂီၢ်, ကကဲထီၣ်ပှၢ်ဧိၤစှၤဧိၤလၢနဂီၢ်, ပျံၤသကွီၤလၢနဂီၢ်, ဒီးကဖီၣ်ကွံာ်နၤအံၤန့ၣ်လီၤ. အခီပညီန့ၣ် အဆၢဖိ 9 န့ၣ်စံးဝဲဒၣ် ကအၢဒၣ်သုဝဲတက့ၢ်, ပှၤဂီၢ်မုၢ်သ့ၣ်ဧၢ, ဒီးလီတၢ်တက့ၢ်, ပှၤအိၣ်လၢကီၢ်အံၤသ့ၣ်ဧၢ, ကနၣ်တက့ၢ်, ကံၢ်တူာ်သုယီၢ်ဒ့, ဒီးလီတၢ်လီၤကၢ်တက့ၢ်, ကံၢ်တူာ်သုယီၢ်ဒ့ဒီးလီၤကၢ်တက့ၢ်, ကူၣ်လိာ်သုသး. အခီပညီန့ၣ်န့ၣ် တၢ်ကဟဲဒီးလီန့ၢ်ဝ့န့ၢ်ပှၤ အကလုာ်ကလုာ်မျိုးမျိုး, ဒီးအဝဲန့ၣ်ပကလီၤကၢ်ကွံာ်, အဝဲန့ၣ် ကံၢ်တူာ်နယီၢ်ဒ့စၢ်နကလီၤကၢ်လီၤ. ဒီးအဆၢဖိ 10 န့ၣ်တဲဒၣ်, ဒီးကကဲထီၣ်တၢ်ကလီကလီလီၤ. ကတိၤတၢ်ကတိၤတက့ၢ်, ဒီးတအိၣ်ဂၢၢ်ဆိးကျၢၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးပှၤ, ယွၤကမၤစၢၤပှၤ. ပသန့ၤပသးလၢတၢ်ဂံၢ်တၢ်ဘါ, ပကတိၤတၢ်လၢအဂ့ၤ, ပတၢၣ်ပီၣ်တၢ်လၢအဂ့ၤ, ပမၤတၢ်လၢအဂ့ၤ, ပပာ်ဂံၢ်ပာ်ဘါလၢအဂ့ၤ, ဘၣ်ဆၣ်က့န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် တကဲထီၣ်တၢ်မၤစၢၤ. အဂ့ၢ်ဒ်အံၤ, ယွၤစံးဘၣ်ယၤဒ်အံၤ, လၢအစုဆူၣ်န့ၣ်ဒီး သိၣ်က့ၤယၤဒ်သိး ယသုတပိာ်ပှၤဂီၢ်မုၢ်အကျဲတဂ့ၤ. အဝဲ ဒီးလၢအဆၢဖိ 13 န့ၣ် တၢ်သုးမုၢ်ဂီၢ်မုၢ်အယွၤန့ၣ် ပာ်စီဆှံအီၤတက့ၢ်. မ်အဝဲဒၣ်န့ၣ် ကဲထီၣ်သုပျံၤတၢ်အလီၢ်, ဒီးသုဘၣ်ယိၣ်တၢ်အလီၢ်တက့ၢ်. အဝဲဒၣ်ကကဲထီၣ်တၢ်စီဆှံအလီၢ်, ဒီးလၢၢ်ဘၣ်တိာ်ထံးအလီၢ်, ဒီးလၢလၢၢ်လီၤဃံၤအလီၢ်လၢအံၣ်စရ့လး ခံဟံၣ်အဂီၢ်, အံၣ်စရ့လး Northern Kingdom, Southern Kingdom န့ၣ်လီၤ. ဒီးပျၢ်အိၣ်စၢ်ဒီးပျံၤသကွီၤလၢပှၤယရူၤၡလ့ၣ်ဖိအဂီၢ်လီၤ. အဃိသတးန့ၣ်န့ၣ်ဒီး နဘၣ်ပာ်ဒိၣ်ကစၢ်ယွၤ, တၢ်သုးမုၢ်ဂီၢ်မုၢ်အယွၤန့ၣ် အဆၢဖိ 10 ပာ်စီဆှံအီၤတက့ၢ်. ဒီးအဝဲဒၣ်န့ၣ် ကဲထီၣ်သုပျံၤတၢ်အလီၢ်, ဒီးသုဘၣ်ယိၣ်တၢ်, အဝဲဒၣ်န့ၣ် ကဲထီၣ်တၢ်စီဆှံအလီၢ်. အဃိသတးန့ၣ် မ့ၢ်ပာ်ဒိၣ်ကစၢ်ယွၤဒီးကစၢ်ယွၤန့ၣ် ကမ့ၢ်တၢ်စီဆှံအလီၢ် လၢကမၤစၢၤနၤကဆိၣ်ဂ့ၤ, နမ့ၢ်တပာ်ဒိၣ်အီၤန့ၣ် အဝဲန့ၣ် ကကဲထီၣ်က့ၤလၢၢ်ဘၣ်တိာ်ဘၣ်ထံးလၢနဂီၢ်, ဒီးနကလီၤဃံၤ, ဒီးအဝဲနကဘၣ်က့ၤပျံၤသကွီၤအံၤန့ၣ်လီၤ. အဃိသတးန့ၣ်ဒီး မုၢ်နံၤဒိၣ်ပာ်စီဆှံအီၤ, နတၢ်အိၣ်မူပာ်စီဆှံအီၤ, မၤခံခီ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  ဒီးကဲထီၣ်က့ၤတၢ်ကီတၢ်ခဲတၢ်တံာ်တာ်လၢပဂီၢ်အံၤတဂ့ၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် နာ်ယွၤကလုၢ်တၢ်ကွဲးထူ, နဘၣ်နာ်ယွၤ, နဘၣ်နာ်ယွၤအကလုၢ်, ယွၤအကလုၢ်လၢအဟဲဘၣ်နၤ, ဒီးနဘၣ်နာ်တၢ်ကွဲးထူ, တနာ်ဟီကွံာ်တၢ်ခံးသူအံၤန့ၣ်လီၤ. အခီပညီ နမ့ၢ်တနာ်ကစၢ်ယွၤအကလုၢ် ကစၢ်ယွၤအတၢ်ကွဲးထူအဃိသတးန့ၣ်ဒီး နကဘၣ်တၢ်ဟီထီၣ်ကွံာ်နၤန့ၣ်လီၤ. ကဲ အဝဲအဆၢဖိ 16 ပလၢ 22 န့ၣ်လီၤ. ဒီးစံးဝဲဒၣ်ဒ်အံၤ, ထူးထီၣ်တၢ်အုၣ်အသး စဲပနီၣ်တၢ်သိၣ်တၢ်သီလၢယပဲာ်ဘီၣ်အကျါတက့ၢ်. ဖိမုၣ်ကၢန့ၣ်ကွဲးလီၤဝဲဒၣ်, ဒီးခဲထူးထီၣ်က့ၤဝဲလီၤ. ဒီးတဲဖျါထီၣ်က့ၤဒီးထူးထီၣ်က့ၤဝဲလီၤ. ဒီးယကအိၣ်ခိးယွၤလၢအပာ်သဒၢအမဲာ်လၢယွၤကိးအပှၤဟံၣ်ဖိ, ဒီးယကကွၢ်လၢ်အကျဲလီၤ. ဘျီခီန့ၣ် ကစၢ်ယွၤပာ်သဒၢအမဲာ်ဘၣ်ဆၣ် ပကွၢ်ကွၢ်လၢ်, ကွၢ်ကွၢ်, ယဲဒၣ်ဒီးယဖိတဖၣ်လၢယွၤဟ့ၣ်လီၤယၤအံၤ, မ့ၢ်လၢတၢ်ပနီၣ်လီၤလးဒီးတၢ်လီၤလုၢ်လီၤလးအဂီၢ်လၢအံၣ်စရ့လးအကျါ လၢတၢ်သုးမုၢ်ဂီၢ်မုၢ်အယွၤ အအိၣ် လၢအအိၣ်လၢကစၢၢ်စံယိၣ်အလိၤလီၤ. ပဝဲပမ့ၢ်ဖးက့ၤ လၢအဆၢဖိ 22 န့ၣ်န့ၣ် တဲဒၣ်လၢ အခီပညီ ဒီးဆူဟီၣ်ခိၣ်န့ၣ် ကကွၢ်တၢ်ဒီးကွၢ်တၢ်, ဒီးကိးတၢ်ဂီၤတၢ်ဒီးတၢ်ခံးတၢ်နၤ, တၢ်သူၣ်ကိၢ်သးဂီၤအတၢ်ခံး, ဒီးကဘၣ်တၢ်ဟီထီၣ်ကွံာ်အီၤဆူတၢ်ခံးသူအပူၤန့ၣ်လီၤ. အဝဲဒၣ် နမ့ၢ်မုၢ်လၢ်တၢ်လၢ အခီပညီတၢ်ဂုၤတၢ်ဂၤ, ဒီးနမ့ၢ်တမုၢ်လၢ်တၢ်လၢကစၢ်ယွၤအဃိသတးန့ၣ်ဒီး အဝဲန့ၣ်နကဘၣ်တၢ်ကီတၢ်ခဲတၢ်ခံးသူ, နကကွၢ်လၢ်တၢ်, ဒီးတၢ်ခဲလၢာ်န့ၣ် ကကဲထီၣ်တၢ်ခံးသူလၢနဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ကစၢ်ယွၤအိၣ်ဒီးပှၤလီၤ. ပဘၣ်မုၢ်လၢ်တၢ်လၢကစၢ်ယွၤလီၤ. ပသုတညိကွံာ် ၡံလိအထံ လၢအယွၤလီၢ်ကလီကလီတဂ့ၤ, ပကသန့ၤပသးလၢကစၢ်ယွၤ, ဒီးပကအိၣ်ဂၢၢ်အိၣ်ကျၢၤလၢယွၤအတၢ်စီတၢ်ဆှံအပူၤ, ဒ်သိးဒီးအသုတကဲထီၣ်လၢၢ်ဘၣ်ဒိၣ်ဘၣ်ထံးလၢပဂီၢ်ဒီးပျံၤသကိးလၢပဂီၢ်တဂ့ၤအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပှၤဒ်သိးဒီးပကသ့အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ဒီးပကနာ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ တၢ်စီတၢ်ဆှံ, ကစၢ်ယွၤမၤတၢ်လၢပဂီၢ်, ကစၢ်ယွၤအိၣ်ခူသူၣ်တဘျီတဘျီဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်မၤတၢ်တၢ်လၢပဂီၢ်ထီဘိတဘိ ပကနာ်အီၤ, ဒီးပသုတဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢဆၢကတီၢ်ကိးဂီၤကီခဲဒ်သိးအပူၤန့ၣ် ကစၢ်ယွၤဧၢ, ပဃ့ထီၣ်တၢ်ညီၣ်လၢနၤလၢနကဆိၣ်ဂ့ၤက့ၤ ပပှၤကလုာ်, နကဆိၣ်ဂ့ၤက့ၤကလုာ်အဂုၤအဂၤသ့ၣ်တဖၣ်, နကဆိၣ်ဂ့ၤက့ၤပထံပကီၢ်, ခိဝ့ၡၢၣ် ဒီးကီၢ်ဘ့ၣ် 20, ဒီးဒူသဝီတၢ်အိၣ်ဖှိၣ် လၢ 10,000, ဒီးတၢ်မၢလီၤသ့ၣ်တဖၣ် ပှၤမၤကစၢ်တၢ်ဖံးတၢ်မၤ ဒီးတၢ်အိၣ်ဖှိၣ်ဖိ ဒီးပှၤကလုာ်ပှၤကညီခဲလၢာ် ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ ဒုးပူၤဖျဲးပှၤဒီးတၢ်အၢတၢ်သီ တၢ်တံာ်မုၢ်တံာ်တာ် တၢ်တတၢၣ်တနါသ့ၣ်တဖၣ်အကျဲ ဒုးပှဲၤပှၤဒီး နလၤနကပီၤ နတၢ်ဆိၣ်ဂ့ၤဆိၣ်ဝါ နစိနကမီၤ ဒီးနကဟုကညီၢ်သ့ၣ်တဖၣ် နတၢ်လီၤလုၢ်လီၤလးသ့ၣ်တဖၣ် မ့ၢ်ပတၢ်ဃ့ညါနၤ စံးဘျုးက့ၤနၤ ခဲလၢာ်ခဲဆ့ လၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ.